ကဲ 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 ခဲဒုးတိလိာ်သးဒီးဖုယီၢ်လၢသီလဲၤထါတဂၤနၤ. ယအိၣ်လၢသီလဲၤထါ, ယအိၣ်သီလဲၤထါ. မ့ၢ်ဧါ, နအိၣ်သီလဲၤထါ, တိဒီး, ဟါ, ဟါ, နအိၣ်သီလဲၤထါလၢသီလဲၤခံဧါ, အိၣ်သီလဲၤထါသဝီပူၤလီၤ, အိၣ်သီလဲၤထါသဝီပူၤလဲၣ်. သဝီပူၤလၢ်. သဝီပူၤ, အိၣ်လၢကီၢ်ကထၣ်တီၢ်, အိၣ်လၢကီၢ်ကထၣ်, အိၣ်လၢကီၢ်ကထၣ်. ပတလဲၤဘၣ်နီတဘျီလၢၤဘၣ်န့ၣ် ယတလဲၤဘၣ်နီ ဖုယီၢ်မ့ၢ်ဟဲမးသၢ, ဖုယီၢ်မ့ၢ်ဟဲခဲကၢ, ဖုယီၢ်လၢယအိၣ်တဂၤမ့ၢ်ဟဲခဲကၢ ယဟ့ၣ်ဒုးတဲဒၣ်ဒီးနၤဒ်ဧါ. တဲတၢ်န့ၣ်ခံဂၤအီၤ, တဲ, တဲအါထီၣ်ကိးဖးဒိၣ် တဲအါထီၣ်ကိး, အါထီၣ်ကိး, တဲယၤန့ၣ်, လိၣ်လၢတဲကဲဝဲန့ၣ်. ဖုယီၢ်လၢယအိၣ်တဂၤ, ဖုယီၢ်လၢယအိၣ်တဂၤမ့ၢ်ဟဲလၢယအိၣ်န့ၣ်, ဖုယီၢ်လၢယအိၣ်တဂၤမ့ၢ်ဟဲဟးလၢယအိၣ်န့ၣ် ယကမၢနတဲဒၣ်ဒီးနီၤ. တဲဒ်ယၤ, အဝဲန့ၣ်, အဝဲန့ၣ်, တၢ်မိၢ်ကွၢ်တၢ်လံ, အလၢတၢ်မိၢ်ကွၢ်တၢ်လံ, နထံၣ်ဘၣ်လံ, ထံၣ်ဘၣ်လၢယဒူၣ်အပူၤအဝဲန့ၣ်, ပှၤနပာ်လီၤန့ၣ်, ရၣ်ဧၢ, မ့ၢ်, မ့ၢ်, ယကပာ်လီၤ, အါထီၣ်ဒံး အမ့ၢ်ဟဲန့ၣ် ယကစဲးဖိဒီးနၤ ဘျီ ယကဒိပာ်တၢ်ဂီၤဘျီ ယကပာ်လီၤတွဲဒီးနၤခံဂၤ. ယကမၢနတဲဒၣ်ဒီးဖုယီၢ်လၢယအိၣ်တဂၤ, ယကမၢနတဲဒၣ်ဒီးဖုယီၢ်လၢယအိၣ်တဂၤ မၢတဲအါယၤပၢ်ယၤတဲ, အါဂီၤတဲ, ဖးန့ၢ်, ဖးန့ၢ်ဒီးနတၢ်အံၤ, ဖးန့ၢ်လဲၣ်, အလၢဖးန့ၢ်, ဖးန့ၢ်ဒီးနတၢ်အံၤ တမ့ၢ်ဖးဒ့ဒံၣ်ဒီး, နတၢ်အံၤ တမ့ၢ်ဖးတံၢ်ကြၢ်ဒီး ဖးန့ၢ်ကြၢ်ဒီး, ဝၤတဒ့ဒံၣ်ဘၣ်ယါန့ၣ်ဒုးဖးန့ၢ်နီၤ. သရၣ်မဲာ်ကွၢ်, သရၣ်မဲာ်ကွၢ်ဧၢ, သရၣ်မဲာ်ကွၢ်လဲၣ်, နလူမူယၤ, သီလဲၤထါန့ၣ် အိၣ်ယိၤကီၢ်ပူၤလီၤယၤ, အိၣ်ကၠိကီၢ် အိၣ်လၢကီၢ်ကါထၣ်တအိၣ်လၢယိၤကီၢ်လီၤ, ကဲပှၤယိၤကီၢ်ပှၤပျုၢ်, ကဲပှၤယိၤကီၢ်ပှၤပျုၢ်တဂၤ အိၣ်လၢန့ၣ်တဂၤမး, လၢန့ၣ်, လၢယအိၣ်တဂၤအီၤကဲတၢ်အုး လၢနအိၣ်တဂၤကဲပှၤပျုၢ်ထံၣ်သ့, ယကဲပှၤပျုၢ်, ကဲပှၤပျုၢ်လဲၣ်, ပှၤယိၤကီၢ်န့ၣ်အပျုၢ်, ပှၤယိၤကီၢ်န့ၣ်အလၢအပျုၢ်အီၤ, ပှၤယိၤကီၢ်န့ၣ်, ပှၤယိၤကီၢ်န့ၣ်, ဒ်မိၢ်တကိး ဒ်ဘိလီၤစဲ, ဒ်ဘိလီၤစဲလဲၣ်, မ့ၢ်, ဘၣ်သးမ့ၢ်တၢ်တဂၤဒ်ယီၤဒိန့ၣ်ဖုယီၤဒံး, ဖုကလၢဟဲက့ၤ ဟဲက့ၤ, ဆီလီၤန့ၣ်အီၤ ဆီလီၤမ့ၢ်အီၤ အဂီၤမ့ၢ်ဖျါဂ့ၤထီၣ်ကဲ အဂီၤဖျါသူတလၢဒီး အဂီၤဖျါထီၣ်လံ, ဖုယီၤသးက့ၤအီၤမ့ၢ်နီၤ တၢ်ဖိဒိၣ်, အမုၢ်ဂၤ အတဲတိၢ်ခိးလံ, တၢ်ဘီၣ်ယဖံး, နဆီန့ၣ်, နဆီန့ၣ်အခဲမး, ဒိယၤမ့ၢ် ဒိယၤမ့ၢ်, ဒိယၤမ့ၢ်တမီၢ်မီၢ် ယတီၢ်ဘၣ်ဒ်လဲၣ်, တၢ်ဖဲတဘိတဘ့ၣ်တမီၢ်,